စၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤ မ့ၢ်ဝဲလါနိၣ်ဝ့ဘၢၣ်ထီၣ် 13 သီ, 2023 ဒီး ပကမၤလိသကိးလံာ်ဂ့ၤစှၤ အဆၢဒိၣ် 5 အဆၢဖိ 1 ပၢၢ်လၢ 17 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ် ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်လုၢ်ဟံၣ်ဟးဂူာ်ဟးဂီၤ, ဝ့ၢ်ဟးဂူာ်ဟးဂီၤဝံၤအလီၢ်ခံဒီး, နပှၤဃုထၢဖိသ့ၣ်တဖၣ်ဟဲက့ၤဒီးသူၣ်ထီၣ်က့ၤယွၤအတၢ်လုၢ်ဟံၣ်လီၤ. ကစၢ်ဆိၣ်ဂ့ၤက့ၤပတၢ်မၤလိ, ကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ, ပကသူၣ်ထီၣ်က့ၤပတၢ်အိၣ်မူ, ပသူၣ်ထီၣ်က့ၤပဟံၣ်ပဃီ, ဟံၣ်ဃီသ့ၣ်တဖၣ်လၢလီၤမုၢ်လီၤပီၢ်, ဒူသဝီတၢ်အိၣ်ဖှိၣ်, သရိာ်စိမိသ့ၣ်တဖၣ်လၢကဘၣ်တၢ်သူၣ်ထီၣ်ဘှီထီၣ်က့ၤအီၤ, လၢနဘျုးနဖှိၣ်နစိနကမီၤနတၢ်ဆိၣ်ဂ့ၤဆိၣ်ဝါအဃိကသ့, ဒီးဆိၣ်ဂ့ၤက့ၤပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, ဒီးကလုာ်အဂုၤအဂၤတဖၣ် ပဘၣ်ကီဘၣ်ခဲ ဘၣ်ဆူးဘၣ်ဆါ ဘၣ်နးဘၣ်ဖှီၣ် အိၣ်လၢဃိာ်ပူၤတၢ်စၢဃာ်, ဒီးဘၣ်ဃ့ၢ်မှံဟးဖျိး သုးလီၢ်သုးကျဲ ဖှီၣ်ဖိယာ်ဖိ, ဒီးဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ဒ့ၣ်ကမၣ် တၢ်ဃံးတၢ်စ့ၤသ့ၣ်တဖၣ်ခဲလၢာ်ခဲဆ့ ကစၢ်ကွၢ်ပှၤဆှၢပှၤ ဖှံသးနၤခဲလၢာ် ထဲနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ဂ့ၤစှၤ အဆၢဒိၣ် 5 အဆၢဖိ 1 ပၢၢ်လၢ 17, ခ့ခါကျိာ် Study Bible န့ၣ်လီၤ. အဝဲပှၤကညီခ့ခါကျိာ် တၢ်မၤလိလံာ်စီဆှံန့ၣ် ဟ့ၣ်ယၤတၢ်ဂ့ၢ်မိၢ်ပှၢ်ထဲတမံၤလီၤ. တၢ်ဖံးတၢ်မၤလၢတၢ်လုၢ်ဟံၣ်အဂီၢ် ဘၣ်တၢ်စးထီၣ်ကဒီးအီၤ, အဝဲသ့ၣ်ဟဲက့ၤ ဘၣ်တၢ်စိာ်မၢကဲကုၢ်ဒီးဟဲက့ၤ, ဒီးလၢစီၤစရူၤဘၤဘ့ရးအဆၢကတီၢ်န့ၣ်န့ၣ် အဝဲသ့ၣ်တဖၣ်သူၣ်ထီၣ်ဘှီထီၣ်က့ၤဝဲဒၣ် ယွၤအတၢ်လုၢ်ဟံၣ်အံၤန့ၣ်လီၤ. လၢ Harper Study Bible န့ၣ်န့ၣ် တၢ်ဂ့ၢ်ခိၣ်သ့ၣ်အံၤန့ၣ် ဟ့ၣ်ဂၤဝဲဒၣ်လၢ Rebuilding the Temple under Haggai and Zechariah, အဝဲအံၤန့ၣ်လၢစီၤစရူၤဘၤဘ့လး အဝဲဒ်ဒီး ဘှီထီၣ်သူၣ်ထီၣ်တၢ်ဘၣ်သး ဝံလၢအကတိၤတၢ် ဒီးဟ့ၣ်ဂံၢ်ဟ့ၣ်ဘါအဝဲသ့ၣ်န့ၣ်မ့ၢ် ဝံဃးကဲဒီးဝံစကၤရယၤသ့ၣ်တဖၣ်လီၤ. အဃိသတးဒီး Harper Study Bible န့ၣ် ဟ့ၣ်ဂၤဒၣ် Rebuilding the Temple under Haggai and Zechariah အံၤန့ၣ်လီၤ. ဒီးနီၤဖးလီၤဝဲ တၢ်ဂ့ၢ်တၢတမံၤအံၤန့ၣ်န့ၣ် The Work Began အဆၢဖိ 1 ပတုၤလၢ 20 န့ၣ်လီၤ. ခံခါတခါန့ၣ် The Investigation Instituted အခီပညီန့ၣ်န့ၣ် တၢ်ကွၢ်ခံကွၢ်စီ ကွၢ်ခံကွၢ်စီတၢ်န့ၣ်လီၤ. ဃုကွၢ်ထံတၢ်သ့ၣ်တဖၣ် ဘၣ်တၢ်မၤအိၣ်ထီၣ်အီၤ အဆၢဖိ 3 ပတုၤလၢ 5 ဒီးလွံၢ်ခါတခါန့ၣ် စီၤတၢ်နဲန့ၣ်လီၤ. Tattenai အဝဲ letter အလံာ်ဆူစီၤပၤဒရယၤဝ့ၣ်အအိၣ် အခီပညီ ပှၤဘှီထီၣ်က့ၤတၢ်လုၢ်ဟံၣ်ဒီး အဝဲအံၤန့ၣ်န့ၣ်ဒီး ပှၤကွဲးလံာ် အဝဲအံၤန့ၣ်လၢပှၤအါၡူၢ်ဖိ အပဒိၣ်ပပှၢ်တခီလီၤ. အဝဲကွဲးတၢ်ပရၢဆူ စီၤပၤစီၤဒၤရယၤဝ့ၣ်အအိၣ် ဒ်သိးဒီး တၢ်လုၢ်ဟံၣ်အံၤ သုတဘၣ်တၢ်မၤအိၣ်ထီၣ်က့ၤအီၤတဂ့ၤန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်သ့ၣ်တဖၣ် ဒီးပဝဲလၢပမၤလိသကိးန့ၣ် ပဘၣ်တၢ်ဂ့ၢ်မိၢ်ပှၢ်န့ၣ် ဝံဒီးခိၣ်နၢ်ဆှၢပကျဲ အခီပညီ ဝံဆၢန့ၣ်အိၣ်ဒီးတၢ်ထံၣ် ဒီးကတိၤဆိတၢ် ဒီးအဝဲဆှၢပကျဲ တၢ်တြီနာ်က့တပျံၤဝဲ မ့ၢ်လၢဝံကတိၤဆိဒံးဃာ်တၢ် ဝံဟ့ၣ်ဂံၢ်ဟ့ၣ်ဘါဝဲဒၣ်သ့ၣ်တဖၣ်ဒီး စီၤပၤကိရ့ၣ်ဟ့ၣ်လီၤအကလုၢ်သ့ၣ်တဖၣ်အဃိသတးန့ၣ်ဒီး တၢ်တြီမ့ၢ်အိၣ်ဘၣ်ဆၣ်က့န့ၣ်ဒီး တပျံၤဝဲဒၣ်ဘၣ်အံၤန့ၣ်လီၤ. ဝံဒီးခိၣ်နၢ်ဆှၢပကျဲ တၢ်တြီနာ်က့တပျံၤဝဲအဃိသတးန့ၣ် ပတၢ်အိၣ်မူပူၤ ပအိၣ်ဒီးပခိၣ်ပနၢ်သူၣ်က့သးပှၢ်မိၢ်ပၢ်သရၣ်သမါ အဟဲစိာ်န့ၢ်ပှၤတၢ်သးခုကစီၣ် ဒီးစးထီၣ်တၢ်သးခုကစီၣ် ဒီး 2028 နံၣ်ဒ်ဒီး အဝဲဖုသၣ်ပၠူၣ်ဒိးဆူၣ်ဒိးဘျၢသးကပှဲၤထီၣ်အနံၣ် 200 လီၤ. ဝံဒီးခိၣ်နၢ်ဆှၢပကျဲလီၤ. အဝဲန့ၣ်မ့ၢ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 20 ဒီးအဆၢဖိ 11 လီၤ. အဆၢဖိ 20 န့ၣ်စံးဝဲဒၣ်, တုၤနုၤတစု စီၤၡလတံအ့လးအဖိခွါစီၤစရူၤဘၤဘ့လး, အဝဲအံၤန့ၣ်မ့ၢ် ပဒိၣ်ပပှၢ်ယဲန့ၣ်နီၤ လၢအက့ဘှီထီၣ်တၢ် ဒီးစီၤယိၤဒၤအဖိခွါစီၤယ့ၣ်ၡူး ဂဲၤဆၢထၢၣ်ဒီးမၤထီၣ်ယွၤအဟံၣ်လၢအအိၣ်ဝဲလၢယရူၤၡလ့ၣ်အပူၤ, ဒီးယွၤအဝံတဖၣ်အိၣ်ဝဲဒီးအီၤဒီးမၤစၢၤအီၤလီၤ. ယွၤအဝံတဖၣ်န့ၣ် ပတဲလၢ ဝံဃးကဲတခီဒီးဝံစကၤရယၤယဲန့ၣ် အိၣ်ဒီးအီၤဒီးမၤစၢၤအီၤလီၤ. တၢ်ကလုၢ်ထူခံမံၤတမံၤအံၤန့ၣ် အဆၢဖိ 11 လီၤ. အဝဲအံၤန့ၣ် ပှၤမၤ investigation ဘၣ်မနုၤဘၣ်သူၣ်ထီၣ်တၢ်လဲၣ်, ပှၤခံကွၢ် ပှၤကွၢ်ထံက့ၤဒီး ပှၤတဲလၢတဘၣ်သူၣ်ထီၣ်ဘှီထီၣ်တဂ့ၤ, ဒီးဖဲန့ၣ်န့ၣ်န့ၣ် အဝဲတၢ်ကလုၢ်ထူဟဲဝဲဒ်အံၤလီၤ. ဒီးအဝဲသ့ၣ်စံးဆၢပှၤဒ်အံၤ, ဒီးစံးဝဲဒၣ်, ပမ့ၢ်မူခိၣ်ဒီးဟီၣ်ခိၣ်အကစၢ်အခ့အပှၤ, ဒီးပမၤက့ၤဟံၣ်လၢအါနံၣ်ပူၤကွံာ်မၤတ့ၢ်အသး. အခီပညီန့ၣ် ဝဲဒၣ်န့ၣ် ပမ့ၢ်မူခိၣ်ဟီၣ်ခိၣ်အခ့အပှၤလီၤ. ယွၤအခ့အပှၤ, ဝံအခ့အပှၤ, ပှၤမၤတၢ်တီတၢ်လိၤအခ့အပှၤ, ယွၤစိဒိၣ်ကမီၤထီအခ့အပှၤ, အဃိတဲဒၣ်လၢပမ့ၢ်မူခိၣ်ဒီးဟီၣ်ခိၣ်ကစၢ်အခ့အပှၤ, မိၢ်ပၢ်ဖံဖုယဲန့ၣ် မ့ၢ်ဆိၣ်ဂ့ၤတၢ်န့ၣ် မူခိၣ်ကစၢ်, ဟီၣ်ခိၣ်ကစၢ်, ပီၣ်လဲၣ်ပီၣ်တြီၤကစၢ်, ကစၢၢ်ကစၢ်, ထံကျိထံကွာ်ကစၢ်, အဝဲသ့ၣ်ဆိၣ်ဂ့ၤတၢ်ဒ်န့ၣ် အဝဲလံာ်စီဆှံတၢ်မ့ၢ်တၢ်တီလီၤ. မူခိၣ်ဒီးဟီၣ်ခိၣ်အကစၢ်အခ့အပှၤ, ဒီးပမၤက့ၤအဟံၣ်လၢအါနံၣ်ပူၤကွံာ်မၤတ့ၢ်အသး လၢအံၣ်စရ့လးဖးဒိၣ်အစီၤပၤဖးဒိၣ်တဂၤ သူၣ်ဝဲဒီးမၤဝဲလီၤ. အခီပညီန့ၣ် ပိာ်ထွဲက့ၤဒၣ် စီၤဒၤဝံးဒီးစီၤပၤစီၤၡလိၤမိၣ်သ့ၣ်တဖၣ် အတၢ်ဖံးတၢ်မၤအခံန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် မူခိၣ်ဟီၣ်ခိၣ်စၢ်ခ့ပှၤ, မၤက့ၤဟံၣ်ဒံးပူၤကွံာ်မး, သုနီၢ်ခိမ့ၢ်တၢ်လုၢ်ဟံၣ်, ယွၤအသးအိၣ်ဝဲဖဲန့ၣ်လီၤ. အခီပညီန့ၣ် ပနီၢ်ခိအံၤန့ၣ်မ့ၢ်ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲ ဆိးဝဲဖဲန့ၣ်အံၤန့ၣ်လီၤ. အခီပညီန့ၣ် ဒ်ပှၤအံၣ်စရ့လး ပှၤယူဒၤဖိသ့ၣ်တဖၣ်ဟဲက့ၤဒီး ဘှီထီၣ်တၢ်လုၢ်ဟံၣ်လၢအဟးဂီၤအလီၤပှီၢ် အဝဲန့ၣ်အသိးန့ၣ်န့ၣ် အိၣ်တ့ၢ်ဒၣ်အလီၢ်လီၤ. အဝဲစ့ၢ်ကီးန့ၣ် ပကဘၣ်ဘှီထီၣ်က့ၤ ပနီၢ်ခိအတၢ်လုၢ်ဟံၣ်လၢကစၢ်ယွၤအဂီၢ်လီၤ. ပတၢ်စံးတၢ်ကတိၤ, ပတၢ်ပာ်သူၣ်ပာ်သး, ပတၢ်ဆိကမိၣ်ဆိကမး, ပတၢ်သကဲးပဝး, ပတၢ်စူၢ်တၢ်နာ်, ပတၢ်အဲၣ်တၢ်ကွံ, ပတၢ်ဃူတၢ်ဖိး, ပတၢ်မုၢ်လၢ်ယဲန့ၣ် အဝဲအံၤန့ၣ်မ့ၢ်ဒၣ်ဟံၣ်လၢကစၢ်ယွၤအဂီၢ်လၢပကဘၣ်ဘှီထီၣ်က့ၤ ဒီးရ့ဒီးကစၢ်ယွၤကိးဆၢကိးကတီၢ်ဒဲးန့ၣ်လီၤ. အဝဲတၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ကဲယၤန့ၣ် ကဲအီၤန့ၣ် ဝံဃးကဲ ဒီးဝံစကၤရယၤ, ကဲယၤဝံကတိၤမံၤယွၤ, ကတိၤတၢ်လၢယွၤအမံၤလီၤ. ဘ့လးယ့ၣ်ၡူးဂဲၤထၢၣ်မး, စီၤစရူၤဘၤဘ့လး ဒီးစီၤယ့ၣ်ၡူး, စီၤယိၤၡူးလီၤ. အဝဲန့ၣ် ဂဲၤဆၢထၢၣ်ဒီးမၤထီၣ်တၢ်အံၤန့ၣ်လီၤ. အဝဲအဆၢဖိ 1 ဒီးအဆၢဖိ 20 လီၤ. အဆၢဖိ 1, 20 န့ၣ်စံးဝဲဒၣ်, ဒီးဝံတဖၣ်ဝံဃးကဲ ဒီးစီၤဂံၤဒိၣ်အဖိခွါစီၤစကၤရယၤတဖၣ် ကတိၤတၢ်လၢဝံကျိာ်လၢယွၤအံၣ်စရ့လးအကစၢ်အမံၤ ဒီးပှၤယူဒၤဖိလၢအအိၣ်ဝဲလၢယူဒၤဒီးယရူၤၡလ့ၣ်ပူၤလီၤ. အခီပညီ နဘၣ်ကတိၤတၢ် ဒီးပှၤလၢအအိၣ်လၢယူဒၤ ဒီးယရူၤၡလ့ၣ်ပူၤ ဝံယဲန့ၣ်ကတိၤတၢ်ဆူအပှၤကလုာ်အကျါ ဘၣ်ဃးဒီးအတၢ်ထံၣ်တၢ်ဆူညါခီ ဒီးအဝဲသ့ၣ်ကဘၣ်ဖံးဝဲမၤဝဲဒၣ် ဝံဃးကဲဒီးဝံစကၤရယၤယဲန့ၣ်ကတိၤတၢ်ဝံကျိာ်လီၤ. ဒီးအဝဲအံၤန့ၣ်န့ၣ် နမ့ၢ်တသးအိၣ်ကစၢ်ယွၤအတၢ်ဖံးတၢ်မၤန့ၣ် နတနၢ်ပၢၢ်ဝံကျိာ်, နဆိကမိၣ်ဒၣ်လၢတၢ်ကလီကလီ တၢ်ကီတၢ်ခဲအဃိသတးန့ၣ်ဒီး လၢဝံစကၤရယၤညါပူၤစ့ၢ်န့ၣ် ပှၤတနီၤဆိကမိၣ် ဖဲက့ၤတုၤဒၣ်ခဲလီၤ ပဘၣ်သူၣ်ထီၣ်ဘှီထီၣ်က့ၤ ပတၢ်အိၣ်တၢ်ဆိးအလီၢ်နမၢ ပကသူၣ်ထီၣ်က့ၤယွၤအဟံၣ်အဆၢကတီၢ်တဘၣ်ဒံးဧၢ. ဒီးဝံယဲန့ၣ်တဲဒၣ် သုအိၣ်လၢဟံၣ်အဂ့ၤလီၤ. ကစၢ်ယွၤအဟံၣ်န့ၣ် လီၤပှီၢ်န့ၣ် ဘၣ်ကဂ့ၤဧါ. အဃိသတးန့ၣ် ဝံအီၤန့ၣ်ဘၣ်ကတိၤတၢ် ဒ်သိးအဝဲကထံၣ်လီၤက့ၤ အဝဲသ့ၣ်ကထံၣ်လီၤက့ၤအသး ကသ့ၣ်ညါလီၤက့ၤအသး လၢကမၤက့ၤတၢ်လၢကစၢ်ယွၤအဂီၢ်, ဒီးအဆၢဖိ 20 ဒ်ဒီးပဖးဝံၤလံလီၤ. အဃိသတးန့ၣ်န့ၣ်ဒီး ကဲယၤဝံကတိၤမံၤယွၤ, ကတိၤမံၤယွၤ ကတိၤတၢ်လၢယွၤအမံၤလီၤ. အဃိသတးန့ၣ် တၢ်လၢဝံန့ၣ် ကတိၤတၢ်လၢယွၤအမံၤလီၤ. တကတိၤတၢ်လၢပှၤကညီအမံၤဘၣ်, တကတိၤတၢ်လၢစီၤလိာ်စီၤပၤ, တကတိၤတၢ်လၢတၢ်ကရၢကရိအမံၤဘၣ်. ကတိၤတၢ်လၢကစၢ်ယွၤအမံၤအံၤန့ၣ်လီၤ. ဒီးစီၤစရူၤဘၤဘ့လး ဒီးစီၤယ့ၣ်ၡူး ဒီးပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဂဲၤထၢၣ်ဒီးမၤထီၣ်သီယွၤအဟံၣ်လီၤ. အဝဲအံၤန့ၣ် လံာ်စီဆှံတတီၤအံၤဒီး ပာ်ဖျါထီၣ်ဝဲဒၣ်လၢ တၢ်မၤထီၣ်ယွၤအဟံၣ်လီၤ. အဆၢဖိ 13 အကတၢၢ်ဖိစၢ်မးန့ၣ် ပှၤကမၤထီၣ်ယွၤအဟံၣ်လီၤ. အဆၢဖိ 15 အကတၢၢ်စ့ၢ်ကီးန့ၣ် တဲဒၣ်လၢ မ်ပှၤမၤထီၣ်ယွၤအဟံၣ် လၢအလီၢ်အပူၤတက့ၢ်. အဝဲ တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တၢ်မၤလိယွၤမဲာ်အိၣ်ဝဲ အဝဲအံၤန့ၣ်န့ၣ် တၢ်လုၢ်ဟံၣ်ဝဲန့ၣ်န့ၣ် အဝဲန့ၣ်ကစၢ်ယွၤအတၢ်မၤလိာ် ကစၢ်ယွၤအမဲာ် ကစၢ်ယွၤအမံၤအိၣ်ဝဲဖဲန့ၣ်အဃိသတးဒီး ပှၤဆိတ့ၢ်အီၤတသ့ဝဲ ကစၢ်ယွၤအမဲာ်န့ၣ်အိၣ်ဝဲဒၣ် လၢပှၤယူဒၤဖိသ့ၣ်တဖၣ်အလိၤ ကစၢ်ယွၤအမဲာ်န့ၣ်အိၣ်ဝဲဒၣ် ကွၢ်လီၤတၢ်လၢတၢ်လုၢ်ဟံၣ် ကစၢ်ယွၤအမံၤန့ၣ်အိၣ်ဝဲဒၣ်လၢပှၤယူဒၤဖိဒီး အခီပညီတၢ်လုၢ်ဟံၣ်န့ၣ် တၢ်မၤလိယွၤမဲာ်အိၣ်ဝဲ, တၢ်မၤလိယွၤမဲာ်အိၣ်ဝဲ, အဝဲန့ၣ်ပဆိတ့ၢ်အီၤတသ့ဘၣ်န့ၣ်လီၤ. ပှၤဆိတ့ၢ်အီၤတသ့ဝဲ. အဆၢဖိ 3 ပလၢ 5 လီၤ. တုၤတဘျီပှၤလၢပၢတၢ်လၢထံမိၢ်ပှၢ် လၢအံၤတခီစီၤတၢ်နဲၣ် ဒီးစီၤၡသၣ်ဘိစနဲၣ် ဒီးအသကိးတဖၣ် အဝဲန့ၣ်ပှၤလၢအိၣ်လၢထံမိၢ်ပှၢ် Euphrates န့ၣ် ပှၤပၤရၣ်ဖိသ့ၣ်တဖၣ် အပဒိၣ်ပပှၢ်ယဲလီၤ. ဒီးအသကိးတဖၣ်ဟဲဆူအအိၣ်ဒီးစံးဘၣ်အီၤဒ်အံၤ, သုသူၣ်ထီၣ်ဟံၣ်တဖျၢၣ်အံၤဒီးမၤထီၣ်ဝ့ၢ်ခိၣ်ဒူအံၤ, မ့ၢ်မတၤမၤလိာ်သုတဂၤလဲၣ်. သုမ့ၢ်ပှၤကဲကုၢ်ဖိ, ပှၤအံၤသုတၢ်ခွဲးတၢ်ယာ်သုဟဲက့ၤဒီးသုကဘှီထီၣ်သုခူသုဝ့ၢ် သုတၢ်လုၢ်ဟံၣ် သုတၢ်အိၣ်တၢ်ဆိးလီၤ. မတၤမၤလိာ်သုလဲၣ်. အခီပညီကတိၤပျံၤကတိၤဖုးတၢ်န့ၣ်လီၤ. တုၤတစုပှၤလၢအသူၣ်ဟံၣ်အံၤအမံၤတဖၣ် မ့ၢ်ဒ်လဲၣ်ဒ်လဲၣ်န့ၣ် ပစံးဘၣ်အီၤလီၤ. ဒီးပှၤယူဒၤဖိသူၣ်က့သးပှၢ်တဖၣ် ကစၢ်အမဲာ်အိၣ်ဝဲလၢအလိၤ, ဒီးတၢ်န့ၣ်တမံၤတချုးဟဲဒံးဘၣ်ဆူစီၤဒၤရံယါအအိၣ်န့ၣ်, ပှၤဒုးဆိတ့ၢ်အီၤတသ့ဘၣ်, ဒီးဟ့ၣ်ယုၢ်တၢ်စံးဆၢတၢ်လၢလံာ်ပူၤလၢတၢ်တမံၤန့ၣ်အဂ့ၢ်အကျိၤလီၤ. အခီပညီန့ၣ်န့ၣ် အဝဲသ့ၣ်တဖၣ်န့ၣ် ဟဲဒီးသံကွၢ်သံဒိးတၢ်ဒီး အခီပညီခိၣ်နၢ်ယဲန့ၣ်န့ၣ် ပှၤသူၣ်က့သးပှၢ်ယဲန့ၣ် ပှၤဟ့ၣ်လီၤအမံၤ, ဒီးအကစၢ်အမဲာ်အိၣ်လၢအလိၤဒီး ပှၤသူၣ်က့သးပှၢ်တဖၣ် အခီပညီန့ၣ်န့ၣ် တၢ်ဘၣ်အဝဲသ့ၣ်အသး အခီပညီန့ၣ်န့ၣ် ယွၤအမဲာ်အိၣ်လၢအလိၤဒီး ပှၤဒုးဆိတ့ၢ်အီၤတသ့ဘၣ်. အဃိသတးန့ၣ်ဒီး ကစၢ်ယွၤအမဲာ် ကစၢ်ယွၤအတၢ်ဘၣ်အသးမ့ၢ်အိၣ်လၢပလိၤန့ၣ်ဒီး ပှၤဒုးဆိတ့ၢ်ပှၤတသ့ဝဲဒၣ်ဘၣ်အံၤန့ၣ်လီၤ. အဝဲမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် တၢ်မၤကဲထီၣ်မ့ၢ်တၢ်ဒိၣ် တၢ်နဲၣ် ကွဲးလံာ်စီၤပၤအိၣ်, အဝဲဖိမုၣ်ကၢၢ်န့ၣ်န့ၣ် ပဖးဝံၤနီၤ စီၤတၢ်နဲဝဲန့ၣ် အဝဲဒၣ်ဟဲ အဆၢဖိ 3 န့ၣ် စီၤတၢ်နဲဒီးစီၤၡသၣ်ဘိစနဲ ဒီးအသကိးတဖၣ် အဝဲသ့ၣ်ဟဲဝဲဒီး အဃိသတးန့ၣ်ဒီး သံကွၢ်သံဒိး ဒီးပဆိထီၣ်တသ့ဘၣ် ပကဘၣ်မၤလီၤ. စီၤပၤကိရးဟ့ၣ်လီၤအကလုၢ် တၢ်အဲၣ်ကစၢ်ယွၤအမံၤ ကစၢ်ယွၤအတၢ်မၤလိာ် ကစၢ်ယွၤအမဲာ် ကစၢ်ယွၤအတၢ်ဘၣ်အသးအိၣ်ဖဲအံၤလီၤ. ပကဘၣ်ဘှီထီၣ်သူၣ်ထီၣ်တၢ်လီၤ. ဒီးမ့ၢ်လၢပှၤစံးဆၢက့ၤအီၤဒ်န့ၣ်အဃိသတးဒီး စီၤတၢ်နဲန့ၣ် အဝဲကွဲးက့ၤဝဲဒၣ် တၢ်ပရၢဆူစီၤပၤအအိၣ်အံၤန့ၣ်လီၤ. အဆၢဖိ 6 ပတုၤလၢ 17 လီၤ. ပဒိၣ်ဖးဒိၣ်လၢထံမိၢ်ပှၢ် လၢအံၤတခီစီၤတၢ်နဲဒီးစီၤၡသၣ်ဘိစနဲ ဒီးအသကိးပှၤအပၤစကၤဖိလၢအအိၣ်လၢထံမိၢ်ပှၢ်အံၤတခီသ့ၣ်တဖၣ်အလံာ်ကွဲးဆၢတၢ်လၢအဟ့ၣ်ယုၢ် စီၤပၤဒၤရံယါဝ့ၢ်တဘ့ၣ်န့ၣ်လီၤ. အဃိသတးန့ၣ် ပှၤတြီတန့ၢ် ပှၤတြီတသ့ ပှၤတြီတဘၣ် ဒီးအဝဲသ့ၣ်တဖၣ်န့ၣ် သးအိၣ်မၤဒၣ်တၢ်ဒီး အဝဲန့ၣ်ပှၤကွဲးလံာ်ဆူစီၤပၤစီၤဒၤရံယါဝ့ၢ်အအိၣ်လီၤ. ဒီးအဆၢဖိ 7 ဒီးဆူညါန့ၣ် အဝဲသ့ၣ်ဟ့ၣ်ယုၢ်လံာ်တဘ့ၣ်ဆူအအိၣ်လၢတၢ်ကွဲးအသးအပူၤဒ်အံၤ, မ်စီၤပၤဒၤရံယါဝ့ၢ်ဘၣ်တၢ်အမုာ်ခဲလၢာ်တက့ၢ်. မ်စီၤပၤသ့ၣ်ညါလၢ ပလဲၤနုာ်လၢကီၢ်ယူဒၤဆူကစၢ်ဖးဒိၣ်အဟံၣ်ပူၤ, အဝဲန့ၣ်ကစၢ်ယွၤအဟံၣ်န့ၣ် ဖးဒိၣ်အဟံၣ်ပူၤ လၢပှၤမၤဝဲလၢလၢၢ်ဖးဒိၣ်သ့ၣ်ကျိၤ ပာ်လံအသး beam န့ၣ်နီၤ, အခီပညီ ပှၤမၤလၢၢ်ဖးဒိၣ် ပှၤမၤ သ့ၣ်ဖးဒိၣ် အဝဲအံၤန့ၣ် တၢ်သူၣ်ထီၣ်ဝဲအံၤန့ၣ် ကအိၣ်ဂၢၢ်ဆိးကျၢၤလီၤ. တဟးဂီၤညီညီဘၣ်. ပာ်လံအသးလၢတၢ်ဒုးပူၤလံ, ဒီးတၢ်မၤအသးချ့ချ့, ဒီးဘီၣ်ထီၣ်ညီထီၣ်လၢအစုပူၤလီၤ. ပှၤစၢန့ၣ် မၤတၢ်ပှဲၤဒီးတၢ်ဃူတၢ်ဖိးဒီး အဝဲအံၤန့ၣ် တၢ်မၤအသးလဲၤချ့ချ့လီၤ. တုၤတစုပသံကွၢ်ပှၤသူၣ်က့သးပှၢ်ဒီး ပစံးဘၣ်အီၤဒ်အံၤ, မ့ၢ်မတၤမၤလိာ်သုဒ်သိးသုကသူၣ်ဟံၣ်အံၤ, သုကသူၣ်ဟံၣ်အံၤ, ဒီးမၤထီၣ်တၢ်အဒူၣ်အံၤတဂၤလဲၣ်. မုၢ်မဆါတနံၤစးပှဲၤ တနံၣ်တၢ်အိၣ်ဖှိၣ်ဖိ ပအိၣ်ဒၣ်ဟံၣ်ဖိဃီဖိစှၤဒုၣ်လီၤ. လၢပမိၢ်ပၢ်ဖံဖုအစိၤ တုၤမုၢ်မဆါတနံၤဘၣ်ဆၣ်က့န့ၣ်ဒီး ပအဲၣ်ဘၣ်ပတၢ်အိၣ်ဖှိၣ်လီၤ. ပဒူပသဝီဒီးပှၤအဲၣ်ပှၤစ့ၢ်ကီးလီၤ. လၢတၢ်န့ၣ်အဃိသတးဒီး အခဲအံၤပသူၣ်ထီၣ်ပသရိာ်စိမိ အခီပညီန့ၣ်န့ၣ် တၢ်လၢာ်ဘူၣ်လၢာ်စ့အါလီၤ. ဒီးပဝဲၢ် သရၣ်ဘၣ်ဘျုးလၢအသူၣ်ထီၣ်တၢ်တဂၤန့ၣ် တဲဒၣ်လၢ တၢ်သူၣ်ထီၣ်တၢ်လုၢ်ဟံၣ်တဘျုးဖျၢၣ်လံဒီး တၢ်လုၢ်ဟံၣ်န့ၣ် နသူၣ်ထီၣ်န့ၣ် အတအိၣ်စ့တလၢနီတဖျၢၣ် ဘၣ်ဆၣ်က့န့ၣ် ဝံဒၣ်ကိးဖျၢၣ် အဝဲတဲဝဲဒ်န့ၣ်. အဃိသတးန့ၣ်န့ၣ်ဒီး တၢ်သးဆူၣ်ပမၤသကိးဒီး အခဲအံၤန့ၣ် ကဝံၤလံလၢ 80 90 ဒီးပစံးဘျုးဘၣ် ပဒီပုၢ်ဒီဝဲၢ် ပမုၢ်အဖါတံၢ် ဘူးတံၢ်ဆွေမျိုး ဒီးဖိဒိၣ်စၢ်လံၤ ပျဲၢ်ဖိဘီၣ်ဖိ လၢအသးအိၣ်မၤဘူၣ်မၤတီၢ်တၢ် ပကီၢ်ဒီး ပခွ့စၢၣ်ဒီး ဘူးတံၢ်ဆွေမျိုးလၢအိၣ်လၢထံဂၤကီၢ်ဂၤထံလီၢ်ကီၢ်ပူၤခဲလၢာ်ခဲဆ့သ့ၣ်တဖၣ် လၢအသးအိၣ်မၤတၢ်လီၤ. ဒီးအဝဲဒ်ဒီး သုသူၣ်ဟံၣ်မၤထီၣ် တၢ်အဒူၣ်အံၤတဂၤလဲၣ်. မ့ၢ်မတၤမၤလိာ်သုလဲၣ်. အဝဲန့ၣ်အိၣ်ဒၣ်ကစၢ်ယွၤမၤလိာ်ပှၤလီၤ. လၢတၢ်အဲၣ်ဘၣ်က့ၤကစၢ်ယွၤ ဘီမုၢ်တၢ်သးခုကစီၣ်အဂီၢ်လီၤ. အဆၢဖိ 10 အံၤန့ၣ် ဒီးပသံကွၢ်စ့ၢ်ကီးအီၤလၢအမံၤအဂ့ၢ်အကျိၤ ဒ်သိးပကစံးဘၣ်နၤ, ဒ်သိးပကဘၣ်သ့ၣ်ညါနၤ, ဒ်သိးပကကွဲးပှၤကညီလၢအမ့ၢ်အခိၣ်တဖၣ်အမံၤလီၤ. ဒီးအဝဲသ့ၣ်စံးဘၣ်ပှၤဒ်အံၤ, ဒီးစံးဝဲဒၣ်, ပမ့ၢ်မူခိၣ်ဒီးဟီၣ်ခိၣ်အကစၢ် အခ့အပှၤဒီးပမၤက့ၤဟံၣ်လၢအါနံၣ်ပူၤကွံာ်မၤတ့ၢ်အသး လၢအံၣ်စရ့လးအစီၤပၤဖးဒိၣ်တဂၤသူၣ်ဝဲဒီးမၤဝဲလီၤ. ဒီးလၢပပာ်ထိၣ်ဂဲၤမူခိၣ်အကစၢ် အသးထီၣ်အလီၢ်ခံန့ၣ် အဝဲဒၣ်ဟ့ၣ်လီၤကွံာ်အီၤလၢပှၤက့စ့း, ပှၤက့စ့းဖိန့ၣ် ပှၤဘၤဘူလိၣ်ဖိန့ၣ်လီၤ. ဘၤဘူလိၣ်အစီၤပၤစဘူၤကနံစၢ်အစုပူၤ အဝဲန့ၣ် အဝဲသ့ၣ်မၤသးထီၣ် မၤတၢ်ဒဲးဘး မၤတၢ်အၢတၢ်သီအဃိ လီၤဘၣ်ဝဲဒၣ်ဆူ ဘၤဘူလိၣ်အစုပူၤ လၢအကမၤဟးဂီၤကွံာ် ဟံၣ်တဖျၢၣ်အံၤ, ဒီးစိာ်ထီၣ်မၢကကုာ်ပှၤဂီၢ်မုၢ်လၢဘၤဘူလိၣ်အပူၤလီၤ. ဒီးလၢဘၤဘူလိၣ်အစီၤပၤကိရ့ၣ် အနံၣ်ခီၣ်ထံးတနံၣ်န့ၣ် စီၤပၤကိရ့ၣ်မၤလိာ်တၢ်ဒ်သိးပှၤကမၤထီၣ်ယွၤအဟံၣ်အံၤလီၤ. အဝဲန့ၣ် စီၤပၤကိရ့ၣ်ထီၣ် သီသီခီနံၣ်နံၣ်လီၤ. အဝဲဒၣ်မၢဝဲဒၣ်လၢပှၤကဟဲက့ၤဒီး ပှၤကဘှီထီၣ်က့ၤတၢ်လုၢ်ဟံၣ်အံၤန့ၣ်လီၤ. ဒီးယွၤအဟံၣ်အဃိာ်အဃၢၤလၢထူဒီးစ့ လၢစီၤပၤနဘူၤခၣ်နံစၢ်ဟံးထီၣ်ကွံာ်လၢနူၢ်ပူၤလၢယရူၤၡလ့ၣ်အပူၤ, ဒီးဟဲစၢ်စိာ်ဝဲ ဟဲစၢ်စိာ်ဝဲဆူနူၢ်ပူၤ လၢဘၤဘူလိၣ်န့ၣ်, စီၤပၤကိရ့ၣ်ဟံးထီၣ်ကွံာ်အီၤလၢနူၢ်ပူၤလၢဘၤဘူလိၣ်အပူၤ, ဒီးဟ့ၣ်လီၤဝဲလၢပှၤလၢအပာ်အီၤလၢပဒိၣ်တဂၤ လၢအမံၤမ့ၢ်စီၤၡ့ၡဘၤစၢ်, ဒီးစံးဘၣ်အီၤ, ဟံးန့ၢ်တၢ်အဃၢအဃိာ်တဖၣ်အံၤ, လဲၤစိာ်အီၤဆူနူၢ်ပူၤလၢအိၣ်ဝဲလၢယရူၤၡလ့ၣ်အပူၤ, ဒီးမ်ပှၤမၤထီၣ်ယွၤအဟံၣ်လၢအလီၢ်ပူၤတက့ၢ်. အဝဲန့ၣ်န့ၣ် စီၤပၤကိရ့ၣ်အံၤန့ၣ် မၢလီၤဝဲဒၣ် ပှၤလၢအနာ်န့ၢ်အီၤ ဒုးဘၣ်လဲၤစိာ် တၢ်လၢဘၤဘူလိၣ်အစီၤပၤ နဘူၤခၣ်နံစၢ်စိာ်ထီၣ်ဝဲဆၢန့ၣ်, အဆၢဖိ 16 တုၤနုၤဆူစီၤၡ့ၡဘၤစၢ်န့ၣ် ဟဲပာ်လီၤယွၤအဟံၣ်အခီၣ်ထံးလၢယရူၤၡလ့ၣ်အပူၤ, ဒီးလၢအကတီၢ်ဖဲန့ၣ်လံလံ တုၤခဲကနံၣ်အံၤ ပှၤမၤဝဲဒီးတဝံၤဒံးဘၣ်. ဒီးဒ်သိးပှၤကမၤကစၢ်အဟံၣ် လၢယရူၤၡလ့ၣ်အပူၤ, ဒီးစီၤပၤကိရ့ၣ်မၤလိာ်တၢ် တမၤလိာ်ဘၣ်လဲၣ်န့ၣ် ခဲကနံၣ်အံၤ မ့ၢ်ဘၣ်စီၤပၤအသးဒီး မ်ပှၤဃုတၢ်လၢစီၤပၤအတၢ်ပာ်ဖှိၣ်အဟံၣ်ပူၤလၢဘၤဘူလိၣ်အပူၤတက့ၢ်. ဒီးမ်စီၤပၤဟ့ၣ်ယုၢ်ပှၤလၢတၢ်လၢအဘၣ်အသးဘၣ်ဃးဒီးတၢ်တမံၤတက့ၢ်. အဃိသတးန့ၣ် စီၤပၤ မၢလီၤပှၤဃုကွၢ် မ့ၢ်စီၤပၤကိရ့ၣ်မၢဧါ တမၢဧါ, မၢပှၤယစိာ်တၢ်ထူးတၢ်တီၤဧါ တမၢဧါ, ဒီးနဘၣ်နသးဒ်လဲၣ်န့ၣ်န့ၣ် တဲဘၣ်ပှၤတဘီလီၤ. အဝဲစီၤတၢ်နဲန့ၣ်လီၤ. အဝဲဒၣ်ဒ်ဒီးမၤလိာ်ဝဲဒ်န့ၣ်န့ၣ်လီၤ. ကွဲးလီၤလံာ်ဆူ အခီပညီန့ၣ်န့ၣ် စီၤပၤအိၣ်အိၣ်အံၤန့ၣ်လီၤ. အဝဲအံၤန့ၣ် မုၢ်မဆါတနံၤညါအံၤ ပအိၣ်လၢတၢ်လီၤမုၢ်လီၤပီၢ် တၢ်ဟးဂူာ်ဟးဂီၤ, ပသူၣ်ဟးဂူာ်ပသးဟးဂီၤ, ပ ပသူၣ်အ့ဂံၢ်, ပသးအ့ဂံၢ်, အခီပညီန့ၣ်န့ၣ် တၢ်တခါအံၤတကတၢၢ်ဒံးဧါ, ကီၢ်ပယီၤတၢ်ကီတၢ်ခဲစးထီၣ်အသးတကတၢၢ်, ဒီးန့ၣ်အံၣ်စရ့လးစးထီၣ်အသး, ဒီးဆူမဲာ်ညါ တၢ်ကမၤအသးဒ်လဲၣ်ဒ်လဲၣ် ပတဲတဘၣ်. ဘၣ်ဆၣ်က့န့ၣ်ဒီး ဒ်ပမၤသ့အသိးဒ်ဒီး ပကဘၣ်သူၣ်ထီၣ်က့ၤ ပဟံၣ်ပဃီ ပဒူပသဝီ ပတၢ်အိၣ်ဖှိၣ် ဒီးပသရိာ်စိမိၤသ့ၣ်တဖၣ်, ဒီးပတၢ်ပာ်သူၣ်ပာ်သး ပတၢ်စူၢ်တၢ်နာ်ကစၢ်ယွၤ, ဒီးပဘၣ်သူၣ်ထီၣ်က့ၤ ယွၤအတၢ်လုၢ်ဟံၣ် လၢအမ့ၢ်ပနီၢ်ခိ လၢယွၤအသးကအိၣ်ဝဲဆိးဝဲလၢအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ခွံယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်တြီတန့ၢ်ဘၣ်ဒီးအဝဲသ့ၣ်တဖၣ်သူၣ်ထီၣ်ယွၤအတၢ်လုၢ်ဟံၣ်အသိး, တၢ်တြီမၤတံာ်တာ်အသုတအိၣ်လၢပဂီၢ်နီတမံၤလၢပကမၤဂ့ၤထီၣ်က့ၤယွၤအဘီအမုၢ်တၢ်သးခုကစီၣ်အတၢ်မၤတဂ့ၤကသ့န့ၣ် မၤစၢၤက့ၤပှၤတက့ၢ်. မုၢ်မဆါတနံၤ ပကီၢ်ခွ့စၢၣ် တၢ်တမံၤတံာ်တာ်အိၣ်ဘၣ်ဆၣ်က့န့ၣ် မၤစၢၤလိာ်သကိးသး ဟ့ၣ်ဆူလိာ်သကိးသး မၤတၢ်သးခုကစီၣ် မၤကီၢ်တၢ်အိၣ်ဖှိၣ် ခွ့စၢၣ်တၢ်အိၣ်ဖှိၣ် တသ့ဖဲအသ့, ဒီးပှၤလၢအဘၣ်ဃ့ၢ်မှံဟးဖျိးသ့ၣ်တဖၣ်စ့ၢ်ကီး တသ့ဖဲအသ့ ဟ့ၣ်ထီၣ်သကိးတၢ်မၤစၢၤ အံးထွဲကွၢ်ထွဲလိာ်အသး, ကစၢ်ကွၢ်က့ၤပှၤ, ကစၢ်ဆိၣ်ဂ့ၤက့ၤပှၤတုၤ ဟံၣ်လၢအမ့ၢ်ယွၤအဘီအမုၢ်တၢ်သးခုကစီၣ်မၤနၢၤတၢ်တစုကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်အမံၤအဃိတက့ၢ်. ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယ